ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ထီၣ် 11 သီ, 2023 ဒီးပကမၤလိသကိးလံာ်ယိၤဘးအဆၢဒိၣ် 17 အဆၢဖိ 1, 17 အဆၢဖိ 1 ပလၢ 16 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပစံးဘျုးက့ၤနၤလီၤ. နတ့လီၤပှၤ, နပာ်ပှၤ, နသိၣ်ပှၤ, နဟ့ၣ်ဂံၢ်ဟ့ၣ်ဘါပှၤ, နနဲၣ်ပှၤ, တၢ်အိၣ်သးခဲလၢာ်လၢနကလုၢ်နကထါအပူၤ, ဒ်သိးဒီးပကသ့နၢ်ပၢၢ်ဒီးပမၤလိသကိးဝဲကစၢ်ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤ, ပကဒိးန့ၢ်ဘၣ်တၢ်ဂံၢ်တၢ်ဘါ, တၢ်ဆိၣ်ဂ့ၤဆိၣ်ဝါ, တၢ်သူၣ်ခုသးခု, သူၣ်ဖှံသးညီ, သူၣ်ပိၢ်သးဝး, လၢကစၢ်ယွၤအကလုၢ်ကထါအပူၤဒီးတၢ်လၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်, ကမ့ၢ်ဒၣ် ဖးကမူၣ်ဖိသ့ၣ်တဖၣ်လၢအဒံကွံာ်, ဒီးသုတမၤဘၣ်ဒိဘၣ်ထံးပတၢ်အိၣ်မူတဂ့ၤဒီး ပကအိၣ်မူဂၢၢ်ဂၢၢ်ကျၢၤကျၢၤလၢလၢပှဲၤပှဲၤ, လၢကစၢ်အပူၤကသ့ဒၣ်ဝဲမၤစၢၤက့ၤပှၤ ဆိၣ်ဂ့ၤက့ၤပဝဲတဂၤဘၣ်တဂၤ ပဝဲဟံၣ်ဖိဃီဖိဒူၣ်ထၢ, ဒီးဒူသဝီတၢ်အိၣ်ဖှိၣ်ဖိ ပှၤကလုာ်ပှၤကညီ အိၣ်ဆိးလဲၤက့ၤဖံးမၤတမံၤလၢ်လၢ် ထံဖိကီၢ်ဖိ, ဒီးပှၤကလုာ်ခဲလၢာ် ကစၢ်ကွၢ်လီၤက့ၤပှၤ ဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤဘး အဆၢဒိၣ် 17 အဆၢဖိ 1 ပလၢ 16 န့ၣ်လီၤ. အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢဒၣ်စီၤယိၤဘးလီၤ. အဝဲစီၤယိၤဘးစံးဆၢက့ၤတံၤသကိးသ့ၣ်တဖၣ်အံၤန့ၣ်လီၤ. လၢ Teach the Text အဝဲ Bible commentary ညါပူၤန့ၣ် Wherever he looks, Job can see no hope. အဝဲအံၤန့ၣ် အဝဲတဲဒၣ်လၢတၢ်ဂ့ၢ်မိၢ်ပှၢ်, စီၤယိၤဘးကွၢ်တၢ်တပူၤလၢ်လၢ်ဂ့ၤ အဝဲတထံၣ်ဝဲဒၣ်တၢ်မုၢ်လၢ်နီတမံၤဘၣ်လီၤ. Wherever he looks, Job can see no hope အံၤန့ၣ်လီၤ. ဒီးနီၤဖးလီၤဝဲဒၣ် Job regard his friends as hostile and unhelpful mockers. အဝဲန့ၣ်န့ၣ် စီၤယိၤဘးပာ်တံၤသကိးသ့ၣ်တဖၣ်လၢပှၤလၢအထီဒါအီၤ, ပှၤလၢအကတိၤနံၤဘၣ်အီၤ, လၢတဒိးန့ၢ်ဘၣ်တၢ်ဂံၢ်တၢ်ဘါအံၤန့ၣ်လီၤ. God make him as an object of ridicule. ကစၢ်ယွၤမၤအီၤဒ်အမ့ၢ်တၢ်တမံၤလၢကဘၣ်တၢ်နံၤဘၣ်ဖးလဲအီၤလီၤ. His life passing without hope unfulfilled. အတၢ်အိၣ်မူန့ၣ်န့ၣ် လဲၤကွံာ်, ယူၤကွံာ်, လဲၤတၢ်တပတီၢ်တပတီၢ် ဒ်အတၢ်မုၢ်လၢ်လၢ တဘၣ်တၢ်မၤလၢထီၣ်ပှဲၤထီၣ်အီၤဘၣ်န့ၣ်လီၤ. Passing life without hope and without hope and fulfill အံၤန့ၣ်လီၤ. ဒီးလၢခံတခါန့ၣ် တဲဒၣ်လၢ see no hope in death လၢတၢ်သံအပူၤဒၣ်လဲာ်န့ၣ် တၢ်မုၢ်လၢ်တထံၣ်ဝဲဒၣ်ဘၣ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ်န့ၣ် ပပာ်တၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် ယွၤပာ်တိၢ်ဒိထူးပှဲၤလီၤ. တၢ်လၢစီၤယိၤဘးန့ၣ်န့ၣ် ကစၢ်ယွၤပာ်အီၤဒ်အမ့ၢ် တၢ်ကတိၤအဒိ ဒီးမ့ၢ်ဝဲဒၣ်တၢ်ထူးပှဲၤအလီၢ်, ပှၤတီကဆှီဒ်ဆူၣ်ထီၣ်အံၤန့ၣ်လီၤ. ဘၣ်ဆၣ်က့န့ၣ်ဒီး စီၤယိၤဘးတဲဒၣ်ပှၤလၢအတီ, ပှၤလၢအကဆှီန့ၣ်န့ၣ် ကဒ်ယံာ်ထီၣ်, ကဒ်ဆူၣ်ထီၣ်အံၤန့ၣ်လီၤ. ယွၤပာ်တိၢ်ဒိထူးပှဲၤလီၤ. ကစၢ်ယွၤပာ်အီၤဒ်မ့ၢ်တၢ်ကတိၤဒိဒီးတၢ်ထူးပှဲၤအလီၢ်လီၤ. ဘၣ်ဆၣ်က့န့ၣ်ဒီး ပှၤတီန့ၣ်ကဆှီဝဲ ဒ်ယံာ်ဒ်ဆူၣ်ထီၣ်ဝဲဒၣ်အံၤန့ၣ်လီၤ. အဝဲအံၤန့ၣ်န့ၣ် တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 9 န့ၣ်လီၤ. အဆၢဖိ 9 န့ၣ်စံးဒၣ် ပှၤတီအလိၤကဟံးဃာ်အကျဲ, ဒီးပှၤလၢအစုကဆှီန့ၣ် အဂံၢ်အဘါ ဒ်ယံာ်ကဒ်ဆူၣ်ထီၣ်လီၤ. ပှၤလၢပှၤတီန့ၣ် ကလဲၤဒၣ်လၢအကျဲမ့ၢ်ကျဲတီအပူၤလီၤ. တပိာ်ထွဲပှၤအၢပှၤသီအခံဘၣ်. ဒီးပှၤလၢအစုကဆှီန့ၣ် အဂံၢ်အဘါ ကဒ်ယံာ်ကဒ်ဆူၣ်ထီၣ်ဝဲအံၤန့ၣ်လီၤ. The righteous will hold to their ways. တၢ်လၢပှၤတီပှၤလိၤန့ၣ် ကဟံးဃာ်ဒၣ်အကျဲဒၣ်ဝဲလီၤ. တလဲၤလၢပှၤတတီတလိၤအကျဲဘၣ်. လံာ်ထါစံးထီၣ်ပတြၢၤအယုၢ် 1 န့ၣ် ပှၤလၢအတလဲၤဘၣ်လၢပှၤတတီတလိၤဘၣ်အကိၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်လၢပှၤဒုး, ဒီးတဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤ ဒီးအဘၣ်န့ၣ် အဝဲန့ၣ်ဘၣ်ဆိၣ်ဂ့ၤဝဲလီၤ. အဃိသတး the righteous will hold to their ways, and the clean will grow stronger. ဒီးပှၤလၢအကဆှီန့ၣ်န့ၣ် ဒီးအဝဲအံၤန့ၣ် will grow stronger, ကဒံးယံာ်ထီၣ် ကဒံးဆူၣ်ထီၣ်ဝဲဒၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ်ဒီး John C. Maxwell လၢအဝဲလၢလံာ်စီဆှံတဆၢဒိၣ်အံၤန့ၣ် အဝဲတဲဘၣ်ဃးဒီး the law of connection, တၢ်ဘၣ်ထွဲတုၤအိၣ်လိာ်သး အတၢ်သိၣ်တၢ်သီန့ၣ်လီၤ. အခီပညီ အတံၤသကိးသ့ၣ်တဖၣ်ဟဲကတိၤတၢ်ဒီးအီၤ အါထံၣ်အါဘီ ဘၣ်ဆၣ်က့လၢန့ၣ်အီၤန့ၣ် တဒိးန့ၢ်ဘၣ်တၢ်ဂံၢ်တၢ်ဘါ ဒီးအဝဲဒၣ်ဆိကမိၣ်လၢကတိၤမုာ်ထီၣ်က့ၤ ကတိၤဟ့ၣ်ဂံၢ်ဟ့ၣ်ဘါ ဒီးထံၣ်ဒၣ်ပှၤတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ် ဒီးဒ်န့ၣ်စ့ၢ်ဒီး လၢန့ၣ်ဒၣ်ပှၤတဂၤအတၢ်အိၣ်အသးန့ၣ် တသ့ၣ်ညါဝဲ. အဃိသတး John C. Maxwell န့ၣ် တဲဒၣ်လၢ the law of connections အဝဲန့ၣ်ပှၤအိၣ်ဝဲဒၣ်ခံကလုာ်လီၤ. John C. Maxwell တဲဒၣ်လၢ ပှၤတနီၤနီၤန့ၣ် မ့ၢ်ပှၤလၢအကတိၤတၢ်လၢကမျၢၢ်အကျါ, ပှၤတနီၤနီၤန့ၣ် မ့ၢ်ပှၤသ့ၣ်တဖၣ်လၢအဒုးဘၣ်ထွဲတုၤအိၣ်တၢ်လီၤ. ပှၤလၢအဒုးဘၣ်ထွဲတုၤအိၣ်တၢ် ဒီးပှၤလၢအကတိၤတၢ်လၢကမျၢၢ်အကျါ, public speaker and communicator အတၢ်လီၤဆီလိာ်သးန့ၣ်လီၤ. တၢ်လၢ public speaker န့ၣ်န့ၣ် seek to be understood and liked. အဝဲပှၤလၢအကတိၤတၢ်လၢကမျၢၢ်အကျါန့ၣ်န့ၣ် အဝဲဒၣ်ကျဲးစၢးဝဲဒၣ်ဒ်သိးဒီးပှၤကနၢ်ပၢၢ်အီၤ, ဒီးတၢ်လၢပှၤကဘၣ်သူၣ်ဘၣ်သးအီၤ, အဝဲဒၣ်ကတိၤတၢ်လၢအဂီၢ်လီၤ. အခီပညီ အတၢ်ကတိၤ အတၢ်ကူၣ်တၢ်ဆးန့ၣ် ပှၤကနၢ်ပၢၢ်အီၤ, ပှၤကဘၣ်သူၣ်, မ့မ့ၢ် communicator န့ၣ် seek to understand and connect. အဝဲန့ၣ်န့ၣ် တမ့ၢ်ပှၤကနၢ်ပၢၢ်အီၤဘၣ်, အဝဲန့ၣ် ကျဲးစၢးဝဲဒ်သိး ကနၢ်ပၢၢ်တၢ်, ဒီးကဒုးဘၣ်ထွဲက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ဒီး ခံမံၤတမံၤအံၤန့ၣ် ask what do I have? အခီပညီန့ၣ် public speaker န့ၣ် တဲဒၣ် ယတၢ်သ့ၣ်ညါ ယတၢ်နၢ်ပၢၢ် အခီပညီန့ၣ်န့ၣ် တၢ်ဂ့ၢ်တၢ်ဝီသ့ၣ်တဖၣ်အဖီခိၣ်န့ၣ် အိၣ်ဒ်လဲၣ်. အဃိသတးန့ၣ် သံကွၢ်ဝဲဒၣ် ask what do I have? လၢ communicator န့ၣ် ask what do they need? အခီပညီန့ၣ် ပှၤကမျၢၢ်ဆဲန့ၣ် လိၣ်ဘၣ်တၢ်မနုၤလဲၣ်. တမ့ၢ်တၢ်လၢအိၣ်ဒီးအဝဲသ့ၣ်အံၤန့ၣ်န့ၣ် လိၣ်ဘၣ်တၢ်မနုၤ ယကဘၣ်ဟ့ၣ်အီၤတၢ်မနုၤလဲၣ်. သၢမံၤတမံၤအံၤန့ၣ် focus on techniques. အခီပညီ ပှၤလၢအကတိၤတၢ်လၢကမျၢၢ်အကျါန့ၣ် focus on techniques န့ၣ်လီၤ. အခီပညီ ပမ့ၢ်ကတိၤတၢ် တၢ်ကတိၤလၢညါ တၢ်ကတိၤ ပကတိၤတၢ်အိၣ်ဒီး အခီပညီ တၢ်ကတိၤအဖျၢၣ်အဘျ့အဆှီ ဒီးနီၤဖးလီၤတၢ်ဂ့ၢ်တၢ်ဝီသ့ၣ်တဖၣ်န့ၣ်လီၤ. လၢ communicator န့ၣ် focus on atmosphere အဝဲဒၣ် အခီပညီန့ၣ်န့ၣ် အဝဲဒၣ် ဖီၣ်ထီၣ်အသးလၢ atmosphere စံးန့ၣ်န့ၣ် တၢ်အိၣ်အသးဒ်လဲၣ်. ဒီးအခီပညီန့ၣ် ပှၤအသူၣ်ကၢ်သးလီၤ ပှၤအသူၣ်အုးသးအုးဧါ ပှၤဘၣ်နးဘၣ်ဖှီၣ် focus on atmosphere အံၤန့ၣ်လီၤ. ဒီးလွံၢ်ခါတခါန့ၣ်န့ၣ် အဝဲအံၤန့ၣ်န့ၣ် public speaker န့ၣ်န့ၣ် they are self-conscious အဝဲဒၣ် ပာ်သူၣ်ပာ်သးလီၤက့ၤအသးဒၣ်ဝဲန့ၣ်လီၤ. လၢခံတခါန့ၣ် audience oriented မ့မ့ၢ် communicators န့ၣ် audience oriented လီၤ. ဒီးယဲၢ်ခါတခါန့ၣ်န့ၣ် wants to complete his speech ဒီးပှၤလၢကတိၤတၢ်လၢကမျၢၢ်အကျါန့ၣ် အဲၣ်ဒိးမၤကတၢၢ်က့ၤ အတၢ်ကတိၤ, အတၢ်ကတိၤဆဲကဘၣ်မၤကတၢၢ်ဝဲဒ်လဲၣ်. လၢခံတခါန့ၣ် wants to complete the people အဝဲဒၣ်အဲၣ်ဒိးဝဲဒၣ်လၢပှၤဂီၢ်မုၢ်ဆဲန့ၣ်န့ၣ် တၢ်ကလၢကပှဲၤလၢအဂီၢ်, တမ့ၢ်ပတၢ်ကတိၤကလၢကပှဲၤဘၣ်. အခီပညီန့ၣ်န့ၣ် ပှၤလၢအဒိကနၣ်တၢ်သ့ၣ် တၢ်ကလၢပှဲၤလၢအဂီၢ်လီၤ. ဒီးလၢဃုခါတခါန့ၣ် public speaker content oriented အခီပညီန့ၣ်န့ၣ် ပှၤလၢကတိၤပှၤကမျၢၢ်ကျါန့ၣ် အဲၣ်ဒိးဝဲဒၣ်လၢ ပှၤအဒိကနၣ်တၢ်သ့ၣ်တဖၣ်န့ၣ် ကသူၣ်မံသးမံဝဲဒၣ်. မ့မ့ၢ်လၢ communicators သ့ၣ်တဖၣ်န့ၣ်န့ၣ် အဝဲတဲဒၣ်လၢ change oriented အခီပညီန့ၣ် ပှၤလၢအဒိကနၣ်တၢ်သ့ၣ်တဖၣ်န့ၣ် ကလဲလိာ်က့ၤအသး အတၢ်အိၣ်မူ ကလဲလိာ်က့ၤအသး အတၢ်ပာ်သူၣ် အတၢ်ဖံးတၢ်မၤခဲလၢာ် ကလဲလိာ်က့ၤအသး အဝဲန့ၣ် John C Maxwell လၢအဝဲ Leadership Bible ညါပူၤန့ၣ် အဝဲတဲဝဲဒၣ်ဒ်န့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. အဃိသတးဒီး ပကတိၤတၢ်ဒီးပှၤဂီၢ်မုၢ်န့ၣ်န့ၣ် အသုတမ့ၢ်ဝဲဒၣ် public speaker တဂ့ၤ, မ့မ့ၢ်တခီန့ၣ် ပကမ့ၢ်ဝဲဒၣ် communicator တၢ်တဘၣ်လီၢ်ဘၣ်စးတၢ်တဘျီတခီၣ် ဒ်မိၢ်လီၤပၢ်လီၤအသိး ပနုာ်လီၤကတိၤတၢ် ဘၣ်ဆၣ်တၢ်တဘၣ်လီၢ်ဘၣ်စး အဃိသတးန့ၣ် ဒ်တၢ်ကဘၣ်လီၢ်ဘၣ် ကပ connect က့ၤ တၢ်သ့ၣ်တဖၣ်ကသ့အဂီၢ် ဒ်ပှၤခိၣ်ပှၤနၢ် ဒ်တၢ်အိၣ်ဖှိၣ်သရၣ်အသိး တဘျီတခီၣ်ဒီး ပနုာ်လီၤကတိၤတၢ် ဘၣ်ဆၣ်ပှၤတနၢ်ပၢၢ် အဃိသတးန့ၣ် ပကမ့ၢ်က့ၤ အခီပညီန့ၣ် communicator လၢအဂ့ၤသ့ၣ်တဖၣ်အဂီၢ်အံၤန့ၣ်လီၤ. ဒီးတၢ်မၤလိတၢတမံၤ သးလၢာ်အိၣ်ခိးတၢ်သွၣ်ခိၣ် အခီပညီစီၤယိၤဘးတဲဒၣ်လၢ သးတၢ်သးန့ၣ်လၢာ်ကွံာ်ဒီးသးအိၣ်ခိးဒၣ်တၢ်သွၣ်ခိၣ်လီၤ. သကိးဟ့ၣ်ဆူပှၤဂုၢ်အိၣ် အခီပညီန့ၣ် ယတၢ်အိၣ်မူန့ၣ် ယတံၤသကိးဝဲဟ့ၣ်လီၤဒၣ်ဆူပှၤလၢအဂုၢ်န့ၣ် အဂုၢ်န့ၣ်ပှၤအတၢ်အိၣ်မူအအိၣ်လီၤ. အဆၢဖိ 1 ပတုၤလၢ 5 အံၤန့ၣ်လီၤ. အဆၢ 17 အဆၢဖိ 1 ပလၢန့ၣ် ယသးလၢာ်တ့ၢ်လံ, ယမုၢ်နံၤမုၢ်နၤတအိၣ်လၢၤဘၣ်. တၢ်သွၣ်ခိၣ်အိၣ်အိၣ်ခိးဝဲလၢယဂီၢ်လီၤ. ပှၤမၤတရီတပါတဖၣ် အိၣ်ဝဲလၢယၤတမ့ၢ်ဘၣ်, ဒီးယမဲာ်အိၣ်ဝဲဆိးဝဲလၢတၢ်မၤကိၢ်မၤဂီၤအပူၤတမ့ၢ်ဘၣ်. ပာ်လီၤလးတၢ်တက့ၢ်, ဟ့ၣ်ကီၤတၢ်တက့ၢ်. ပာ်လီၤလးတၢ်တက့ၢ်, ဟ့ၣ်ကီၤတၢ်တက့ၢ်. မ့ၢ်မတၤကဟံးစုလၢယၤတဂၤလဲၣ်. အခီပညီ ပှၤမ့ၢ်ပာ်လီၤ ပှၤမ့ၢ်ဟ့ၣ်ကီၤဒၣ်လဲာ် အတၢ်အိၣ်မူန့ၣ် မတၤမးတသးလီလၢၤနီၤ. အဂ့ၢ်ဒ်အံၤ, နဒုးအိၣ်တရၢယသးဒီးတၢ်ကူၣ်သ့လီၤ. မၤသးဒ်န့ၣ် နတပာ်ထီၣ်ထီဘၣ်အီၤဘၣ်. အတၢ်အိၣ်မူအတၢ်ကူၣ်သ့ယဲန့ၣ် အိၣ်တဒၢအသးဒီးကစၢ်ယွၤတပာ်ထီၣ်ထီဘၣ်. ပှၤလၢအဟ့ၣ်လီၤကွံာ် ပှၤလၢအဟ့ၣ်လီၤကွံာ်အတံၤသကိးဆူပှၤဂုၢ်န့ၢ်တၢ်န့ၣ် အဖိအလံၤအမဲာ်ဒၣ်လဲာ်ကလၢာ်ဝဲလီၤ. အခီပညီန့ၣ် အဝဲဒ်ဒီးမၤသးဒ် ပှၤတဂၤလၢအတံၤသကိးဟ့ၣ်လီၤကွံာ်အီၤဆူပှၤဂုၢ်န့ၢ်တၢ်လီၤ. အဃိသတးန့ၣ် ပတၢ်အိၣ်မူ တဘျီတခီၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ် မၤသးဒ်တၢ်သွၣ်ခိၣ် အိၣ်ခိးတံၢ်ဃာ်အသးလၢပဂီၢ် ဒီးပှၤဟ့ၣ်လီၤကွံာ်ပှၤဆူတၢ်ကလီကလီအပူၤဒ်န့ၣ်အိၣ်ဝဲလီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ်န့ၣ် ယွၤပာ်တိၢ်ဒိထူးပှဲၤမဲာ်, မဲာ်ယူၤနးဖှီၣ်က့ၢ်ဂီၤလၢာ် အဆၢဖိ 6 န့ၣ် 7 န့ၣ်နီၤ. အခီပညီန့ၣ်န့ၣ် ပတၢ်အိၣ်မူန့ၣ် ကဲက့ၤ တၢ်ကတိၤဒိ by words နီၤ, by words ပှၤကတိၤတၢ်န့ၣ်နီၤ, ပှၤကတိၤဒိကတိၤတဲာ်တၢ်လၢပဂ့ၢ်ပကျိၤယဲန့ၣ်နီၤ. အဝဲစ့န့ၣ်န့ၣ် ပတဲလၢ ယွၤပာ်တိၢ်ဒိထူးပှဲၤမဲာ်, တၢ်ကတိၤ, ပှၤပာ်ပှၤဒ်တၢ်ကတိၤဒိဒီးပှၤထူးပှဲၤပမဲာ်လီၤ. မဲာ်ယူၤနးဖှီၣ်က့ၢ်ဂီၤလၢာ် အမဲာ်ယူၤ ဒီးဘၣ်တၢ်နးတၢ်ဖှီၣ်ဒီးအက့ၢ်ဂီၤသ့ၣ်တဖၣ်န့ၣ် လၢာ်ကွံာ်ဝဲဒၣ်လီၤ. အဝဲအဆၢဖိ 6 ဒီး 7 လီၤ. ယွၤပာ်ယၤလၢတၢ်ကတိၤဒိပှၤဂီၢ်မုၢ်အဂီၢ်, ဒီးယကဲထီၣ်ပှၤလၢအဘၣ်တၢ်ထူးပှဲၤအမဲာ်လီၤ. ယမဲာ်ယူၤလၢတၢ်နးတၢ်ဖှီၣ်အဃိ, ဒီးယက့ၢ်ဂီၤခဲလၢာ်မ့ၢ်တၢ်အကဒုလီၤ. တၢ်အကဒုလၢအလၢာ်ကွံာ်ဝဲဒၣ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ် ဒ်ယံာ်ဒ်ဆူၣ် ပှၤတီဆှီ, ပှၤလၢအတီလိၤန့ၣ်န့ၣ် အဝဲ ပှၤလၢအကဆှီန့ၣ် ကဒ်ယံာ်ကဒ်ဆူၣ်ထီၣ်လီၤ. ကူၣ်သ့သုကျါတအိၣ်နီၤ, အခီပညီန့ၣ် ပှၤလၢသုကျါန့ၣ်ဒ်ဒီး ပှၤကူၣ်ဘၣ်ကူၣ်သ့တအိၣ်နီတဂၤ, ပှၤလၢအတီအလိၤဒီးပှၤလၢအကဆှီဒ်ဒီး အခီပညီစီၤယိၤဘးအဲၣ်ဒိးတဲဒၣ်လၢ ဒ်ယံာ်ဒီးကဒ်ဆူၣ်ထီၣ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤလိသၢမံၤတမံၤ အဆၢဖိ 8 ပလၢ 10 လီၤ. ပှၤတီအလိၤကကမၢကမၣ်လၢတၢ်အံၤအဃိ, ဒီးပှၤလၢတၢ်ဒဲးဘးတအိၣ်ဘၣ်ကထိၣ်ဂဲၤအသးထီဒါပှၤလီတၢ်ဖိလီၤ. အခီပညီန့ၣ်န့ၣ် ပှၤလၢအသ့ၣ်ညါတၢ်တီတၢ်လိၤအိၣ်, ပှၤတဂၤအံၤအိၣ်မူတီတီလိၤလိၤဒီး ဘၣ်ကွၢ်ဆၢၣ်မဲာ်တၢ်ဒ်အသိးလဲၣ်, ကကမၢကမၣ်လၢတၢ်အံၤအဃိ, ဒီးပှၤလၢအတၢ်ဒဲးဘးတအိၣ်ဘၣ်န့ၣ် ကထိၣ်ဂဲၤအသးထီဒါပှၤလီတၢ်ဖိလီၤ. ဒီးပှၤတီပှၤလိၤကဟံးဃာ်အကျဲ, ဒီးပှၤလၢအစုကဆှီန့ၣ်အဂံၢ်အဘါ ဒ်ယံာ်ကဒ်ဆူၣ်ထီၣ်လီၤ. မ့မ့ၢ်သုဝဲခဲလၢာ်န့ၣ် ဟဲက့ၤလၢ်တက့ၢ်. ဒီးပှၤကူၣ်တၢ်သ့န့ၣ် ယတထံၣ်ဘၣ်လၢသုကျါနီတဂၤဘၣ်. အဃိသတးန့ၣ်န့ၣ်ဒီး သုတမ့ၢ်ပှၤတီပှၤလိၤလၢအထံၣ်တၢ်တီတီလိၤလိၤ, သုတမ့ၢ်ပှၤကူၣ်ဘၣ်ကူၣ်သ့ဧၢ. အဃိသတးန့ၣ်ဒီး ပှၤလၢအတီအလိၤ ပှၤလၢအစုကဆှီန့ၣ် အဂံၢ်အဘါကဆူၣ်ထီၣ်လီၤ. လၢသုကျါဒ်ဒီး ပှၤကူၣ်သ့တအိၣ်နီတဂၤဘၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် နံၤလၢာ်ပျုၤလၢာ် အခီပညီန့ၣ် မ့ၢ်မိၢ်ပၢ် ပျုၤဒီးလၢာ် စှၤအုးဆဲန့ၣ် မ့ၢ်ဒၣ်မိၢ်ပၢ်လီၤ. ဒီတံၤဒီသကိး မုၢ်နံၤမုၢ်သီလၢာ် ဒီးအိၣ်လၢပျုၤပူၤဒီးလၢာ်တဖၣ် မ့ၢ်မိၢ်ပၢ် တိာ်တၢ်ဆိကမိၣ်လၢာ်မုၢ်လၢ် အခီပညီ ယတၢ်တိာ်တၢ် ဒီးယတၢ်ဆိကမိၣ် ဒီးတၢ်မုၢ်လၢ်သ့ၣ်တဖၣ်န့ၣ် လၢာ်ကွံာ်ဝဲလီၤ. နံၤလၢာ်ပျုၤလၢာ် မ့ၢ်မိၢ်ပၢ် မုၢ်နံၤမုၢ်သီလၢာ်ဒီး တုၤလၢပျုၤပူၤ ဒီးလၢာ်ဧိၤစှၤအုးဆဲန့ၣ် အဝဲမ့ၢ်တံၤသကိး မ့ၢ်အမိၢ်ပၢ်ဒီး တိာ်တၢ်ဆိကမိၣ်လၢာ်မုၢ်လၢ် အတၢ်မုၢ်လၢ်သ့ၣ်တဖၣ်စ့ၢ်ကီးန့ၣ် လၢာ်ကွံာ်ဝဲဒၣ်အံၤန့ၣ်လီၤ. အဆၢဖိ 11 ပတုၤလၢ 16 န့ၣ်လီၤ. ယမုၢ်နံၤတဖၣ်ပူၤကွံာ်လံ. ယတိာ်တၢ်ဒီးယသးဆိကမိၣ်တၢ်န့ၣ် ဘၣ်တၢ်ဒိးတဲာ်ကွံာ်လံ. အခီပညီ ပတၢ်မုၢ်လၢ် ဒီးပတၢ်ဆိကမိၣ်ဆဲလၢာ်ကွံာ်လီၤ. မုၢ်နၤကဲထီၣ်မုၢ်ဆါလၢယဂီၢ် တၢ်ကပီၤအိၣ်ဘူးဒီးတၢ်ခံးလီၤ. အခီပညီ လၢမနၤခီ တၢ်ကပီၤန့ၣ်အိၣ်ဘူးဒီးတၢ်ခံးလီၤ. မ့ၢ်မးယကွၢ်လၢ်ပျုၤအကျဲ, ပျုၤပူၤအကျဲ လၢယဟံၣ်အဂီၢ်လီၤ. ယဒါလီၤယလီၢ်မံလၢတၢ်ခံးကျါလီၤ. ယစံးတၢ်သွၣ်ခိၣ်, နမ့ၢ်ယပၢ်, ဒီးလၢာ်ဧိၤစှၤဧိၤန့ၣ် နမ့ၢ်ယမိၢ်, ဒီးယဒီပုၢ်ဝဲၢ်မုၣ်လီၤ. အခီပညီန့ၣ်န့ၣ် လၢာ်ဧိၤစှၤဧိၤ ပျုၤပူၤဆဲန့ၣ် တၢ်ဝဲဆဲန့ၣ်မ့ၢ်ဒၣ် ပဒီပုၢ်ဒီဝဲၢ်ပမိၢ်ပပၢ်ယဲလီၤ. ဒီးခဲကနံၣ်အံၤ ယတၢ်မုၢ်လၢ်အိၣ်ဖဲလဲၣ်. ယတၢ်မုၢ်လၢ်န့ၣ် မ့ၢ်မတၤကထံၣ်တဂၤလဲၣ်. အခီပညီ အဝဲဒၣ်အတၢ်မုၢ်လၢ်ဒုးအိၣ် ပှၤဂၤတသ့ထံၣ်အီၤဘၣ်န့ၣ်လီၤ. ယကလဲၤလီၤဆူပျုၤပူၤအနီၣ်ဘိတဖၣ်, ပျုၤပူၤအနီၣ်ဘိတဖၣ်စ့ၢ်န့ၣ် အဝဲလံာ်စီဆှံတနီၤန့ၣ်တဲဒၣ်လၢ gates လီၤ. Shiloh gates မ့တမ့ၢ်အဃိသတးဒီး bars နီၤ, အခီပညီတၢ်လၢအမၤတံာ်တာ်တၢ်လၢကအီၣ်ထီၣ်ကကးတံာ်ဃာ်န့ၣ်နီၤ, အဝဲပျုၤပူၤအနီၣ်ဘိတဖၣ် ဖဲပကအိၣ်ဘှံးလၢဟီၣ်ခိၣ်အကမူၣ်န့ၣ်လီၤ. အဃိသတးန့ၣ် အတၢ်အိၣ်မူန့ၣ် ကလဲၤလီၤဆူပျုၤပူၤဖဲဟီၣ်ခိၣ်အံၤ တၢ်နးတၢ်ဖှီၣ်တၢ်ကီတၢ်ခဲသ့ၣ်တဖၣ်နီၤ, အဝဲစ့ၢ်န့ၣ် တၢ်ဟးဂူာ်ဟးဂီၤလၢာ်ကွံာ်ဝဲအခါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, တံၤသကိးသၢဂၤ ကတိၤတၢ်လၢအါနံၤအါသီ အါဆၢအါကတီၢ်အါဘျီပူၤ, ဘၣ်ဆၣ်က့န့ၣ် တကဲထီၣ်တၢ်ဂံၢ်တၢ်ဘါလၢစီၤယိၤဘးအဂီၢ်ဘၣ်. လၢတၢ်န့ၣ်အဃိသတးဒီး စီၤယိၤဘးတဲဒၣ်လၢ သးတထံၣ်န့ၢ် အခီပညီန့ၣ်န့ၣ် ပှၤလၢအကကဲဘျုးကဲဖှိၣ်လၢအဂီၢ်နီတဂၤအတၢ်ကတိၤသ့ၣ်တဖၣ်လီၤ. လၢတၢ်ကွၢ်တၢ်အိၣ်မူဆိၣ်ဂ့ၤက့ၤပှၤ မၤစၢၤက့ၤပှၤ ဒ်သိးပကတိၤတၢ်သ့ၣ်တဖၣ် ပသုတမ့ၢ် public speakers သ့ၣ်တဖၣ်တဂ့ၤ, မ့မ့ၢ်တခီန့ၣ်ဒီး ပကမ့ၢ် communicators သ့ၣ်တဖၣ်, ပှၤလၢအဒုးဘၣ်ထွဲတၢ်ဂ့ၢ်တၢ်ဝီသ့ၣ်တဖၣ်လၢပှၤကနၢ်ပၢၢ်တုၤအိၣ်လိာ်အသး, ဒီးတူၢ်လိာ်လိာ်အသး နၢ်ပၢၢ်လိာ်အသး တၢ်ဂ့ၢ်တၢ်ဝီဒီးအိၣ်မူလဲလိာ်က့ၤတၢ်အိၣ်မူကသ့ဒၣ်ဝဲန့ၣ် မၤစၢၤက့ၤပှၤ ဆိၣ်ဂ့ၤက့ၤပှၤကလုာ်ပှၤကညီထံဖိကီၢ်ဖိ ပှၤကလုာ်အဂုၤအဂၤ ပှၤဘၣ်ကီဘၣ်ခဲနးဖှီၣ် ခွဲးမုၢ်ဟးဖျိး သုးလီၢ်သုးကျဲ တၢ်သံတၢ်ပှၢ်တၢ်ဒုးတၢ်ယၤ ကစၢ်ကအိၣ်ဒီးပှၤ ကစၢ်ဆိၣ်ဆၢခီဖျိပှၤ ဃ့သးနၤခဲလၢာ် နဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆူ